အဝဲန့ၣ် ကစၢ်ယွၤအဘျုးအဖှိၣ် လၢထံၣ်လိာ်ဘၣ်သးဒီးယတံၤတဂၤအံၤ, ယတံၤဝဲဒၣ်ဒီး အဝဲဒုးဖိသၣ်ခွါပှၢ်လီၤ, ကၠီပှၢ်, အဝဲ နတဲ နဟံၣ်နအိၣ်ဖဲဂၤလဲၣ်. ယခဲအံၤအိၣ်ဒီးယလံၤန့ၣ်, အိၣ်ဒီးယလံၤမုၣ်, အဝဲအိၣ်ဒီးလံၤလီၤ, အဖိအမါဒီး တအိၣ်လၢၤဘၣ်နီၤတံၤနီၤ, ဝဲအိၣ်ကဒါလၢလံၤအသီကျါလီၤ. တ့ထီၣ်ဝဲဒၣ်ဒီးယ YouTube ဖိတခီ, ဝံသးစူၤ subscribe န့ၢ်ဘၣ်ယၤ, ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမးနီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ်, အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု, ဒီးဒုးသ့ၣ်ညါဘၣ်သုန့ၣ်လီၤ. ပပုၢ်ဝဲၢ်အံၤန့ၣ် လၢပဒီပုၢ်ဝဲၢ်မုၢ်ဆှၢလီၤဝဲဒၣ်တၢ်မၤဘူၣ်မၤတီၢ်, ပဒီပုၢ်ဝဲၢ် သူၣ်အိၣ်သးအိၣ်မၤစၢၤဝဲဒၣ်ပှၤသူၣ်က့သးပှၢ်ဒ်အံၤန့ၣ်အဃိန့ၣ်န့ၣ်, ယအဲၣ်ဒိးဟ့ၣ်လီၤမၤစၢၤဒၣ် အတံတံဝဲအံၤလၢ တၢ်မၤဘူၣ်ဖိန့ၣ်ယဲၢ်ဖီၣ်မးနီၤတံနီၤ. ယဟဲက့ၤကီၢ်ချၢဘၣ် ယအိၣ်ဖဲအံၤလီၤ. ပှၤလၢကီၢ်ချၢအဆှၢလီၤတၢ်မၤဘူၣ်မၤတီၢ်မးနီၤ. အဝဲအံၤန့ၣ်န့ၣ် အဝဲအံၤဝဲခါဒ်န့ၣ် က့မၤဘူၣ်လၢပဒီပုၢ်ဝဲၢ်သ့ၣ်တဖၣ်န့ၣ် ခီပညီန့ၣ်န့ၣ် ပာ်ဖှိၣ်လီၤ ခီပညီဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် ဆှၢလီၤဝဲဒၣ်တၢ်မၤဘူၣ် ပာ်ဖှိၣ်ဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် ဆှၢဒီးပှၤသူၣ်က့သးပှၢ်အဂီၢ် လၢပှၤမုၣ်ကမဲဖိဃဲအဂီၢ်အဃိန့ၣ်န့ၣ် က့ဖိဝဲန့ၣ် ယအဲၣ်ဒိးဟ့ၣ်လီၤမၤနၤန့ၣ် တမ့ၢ်တၢ်အဂၤဘၣ် အဝဲခီပညီပှ့ၤအီၣ်ဝဲဒၣ်တၢ်နုၢ်ထံတၢ်ဆၢ န့ၣ် မ့ၢ် အခီပညီမ့မ့ၢ်လၢ မ့မ့ၢ်ဒ်သိးလၢတၢ်နုၢ်ထံတၢ်ဆၢ ခီပညီလၢတၢ်အီၣ်တၢ်အီလၢဟံၣ်ပူၤဃီပူၤမးနီၤ တလိၣ်ဘၣ်မး တၢ်ဂ့ၢ်ကီတဖၣ်မ့ၢ်ဝဲန့ၣ် ပှ့ၤအီၣ်တၢ်မးနီၤ အဃိန့ၣ်စံးဘျုးက့ၤ ဒီပုၢ်ဝဲၢ်လၢမၤစၢၤတၢ်မးနီၤ ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဂၤ မ့ၢ်ဒၣ်တၢ်ကတိၤစံးဘျုးစီဆှံဝါက့ၤအီၤန့ၣ်လီၤ. တံၤန့ၣ်အဲၣ်ဒိးတဲအီၤယဲဧါ, တဲမ့ၢ်ဘၣ်တဲ, မ့မ့ၢ်တဘၣ်တၢ်နီတမံၤဘၣ်နီၤ, တဲမ့ၢ်ဘၣ်က့ၤဘၣ်နီတမံၤ.